နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤ ယကဟဲပာ်ဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်, ဆှၢဃီၤဝဲဒၣ်ပှၤကညီခံဒူၣ်နီၤ. တိခိၣ်တဂၤန့ၣ်နီၤ အဝဲဒၣ်ဒ့ခွါတဂၤအံၤနီၤ ပကိးဝဲဒၣ်မံၤလၢဖိဂ့ၤ, ဖိဂ့ၤန့ၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Perth နီၤ လၢ Western Australia လၢကီၢ် Australia န့ၣ်လီၤ. အဝဲဆှၢဃီၤတၢ်မၤစၢၤတဘျုးဘျီညါလံနီၤ, တၢ်တဝီညါအံၤဒီး အဝဲဒၣ် တတဲယၤဘၣ်နီၤ လၢကဆှၢဃီၤတၢ်မၤစၢၤ, တဲဒၣ်တၢ်လၢတဲဝဲသးကဆှၢန့ၢ်သးဒ့မုၣ်အစ့တၢ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်ပၣ်ဃုာ်စ့ၢ်ကီးဒီးတၢ်မၤစၢၤန့ၣ်လီၤ. စ့လၢဆှၢဃီၤဝဲဒၣ်န့ၣ် ခဲလၢာ် 1,88,070, 1,88,070 န့ၣ်နီၤ အဝဲဒၣ်မၢလီၤဃာ်ယၤ, မ့ၢ်လဲၤဟ့ၣ်လီၤအဒ့မုၣ်န့ၣ် ယဲၢ်မၢယဲၢ်ပီၤ, ဝံၤဘျီန့ၣ်နီၤ ဆူမဲာ်ညါတခါန့ၣ် မ့ၢ်မၤစၢၤဝဲဒၣ်ပှၤသူၣ်က့သးပှၢ် ပှၤဆိးက့မံနီၤ, ဒ်သိးဒီးယဟးမၤစၢၤသ့ၣ်တဖၣ်န့ၣ် ခဲလၢာ်န့ၣ် လီၤလၢဝဲဒၣ်စ့ 1,000 မၢ, ယဆိကမိၣ်သးလၢယကလဲၤဟ့ၣ်လီၤတဂၤတမၢန့ၣ်ဒီး ကကဲဝဲဒၣ် ပှၤကညီ 11 ဂၤ, 11 ဂၤ, ဒီးစ့န့ၣ် 1,000 မၢ ဝံၤဘျီန့ၣ်နီၤ အစ့န့ၣ်အိၣ်တ့ၢ်က့ၤဝဲဒၣ် 28,070, အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒ့ခွါဖိဂ့ၤ အိၣ်ဝဲဒၣ်လၢ Perth လၢ Western Australia လၢကီၢ် Australia န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးလဲၤဆူမဲာ်ညါတဒူၣ်နီၤ, ဆူမဲာ်ညါတဒူၣ်အအံၤတဒူၣ်အံၤန့ၣ်နီၤ အဝဲ ဆှၢဃီၤသကိးဝဲဒၣ်ပှၤကညီခဲလၢာ်န့ၣ် လွံၢ်ဂၤ, နီၤ ပှၤကညီခဲလၢာ်လွံၢ်ဂၤန့ၣ် တိခိၣ်တဂၤန့ၣ် ကိးဝဲဒၣ်အမံၤလၢ Landon လါ, ခံဂၤတဂၤန့ၣ် ဒါခုၣ်လါ, သၢဂၤတဂၤန့ၣ် လါဟ့လါ, လွံၢ်ဂၤတဂၤန့ၣ် စီၤမုၢ်, လွံၢ်ဂၤအံၤန့ၣ် ဆှၢဃီၤဝဲဒၣ်စ့နီၤ န့ၢ်ဝဲဒၣ်လၢစ့ယိၤန့ၣ် 1,097,038 ဘးဒီး 4 စတၢၣ်, 4 စတၢၣ်ခါဒုး လဲၤထုးထီၣ်တန့ၢ်ဘၣ်နီၤ န့ၢ်ဘၣ်ဝဲဒၣ်စ့ 1,097,038 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ်နီၤ အိၣ်ဝဲဒၣ်တၢ်လီၢ်န့ၣ်လၢ Utica, New York ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤဆှၢဃီၤစ့အဝဲဒၣ်မၢလီၤဃာ်ယၤဒ်အံၤ, တဲဝဲဒၣ် စ့သ့ၣ်တဖၣ်အံၤန့ၣ် မ့ၢ်လဲၤမၤစၢၤဝဲဒၣ် ပှၤသူၣ်က့သးပှၢ် ပှၤဆိးက့မံနီၤ, နီၤ ခဲလၢာ်န့ၣ် 1,605,000, 1,605,000 န့ၣ်ဒီး အခီပညီလဲၤဟ့ၣ်လီၤဝဲဒၣ် တဂၤန့ၣ်တမၢယဲၢ်ပီၢ်, တဂၤန့ၣ်တမၢယဲၢ်ပီၢ်န့ၣ်ဒီး ကဲဝဲဒၣ်စ့ 1,605,000 န့ၣ်လီၤ. န့ၢ်ဝဲဒၣ်ပှၤကညီ 11 ဂၤ, ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ် အဝဲယဲၢ်ပီၢ်န့ၣ် မ့ၢ်လဲၤဟ့ၣ်လီၤဝဲဒၣ် ဖိသၣ်တဂၤ, တဂၤဃီလၢအဝဲဒၣ် သရၣ်မုၣ်လါစ့ဖီပာ်ဖျါထီၣ်ဝဲဒၣ် အပှ့ၤအိၣ်လၢတၢ်ချၢတဂၤန့ၣ်, တၢ်တဂၤန့ၣ် လဲၤမၤစၢၤယဲၢ်ပီၢ်တဲဝဲဒၣ်, ဒီးဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 27,038 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဝဲၢ်အိၣ်ဝဲဒၣ်လၢ Utica, New York နီၤ ပှၤကညီခဲလၢာ်လွံၢ်ဂၤ, တၢ်တဒူၣ်ဒီး ယဆိကမိၣ်သးကမ့ၢ်ဝဲဒၣ်လၢ လါ family လီၤဘၣ်ဒီးနီၤ, တၢ်အိၣ်ဝဲထဲလါလဲၤလဲၤဒီး Landon လါ, ဒါခုၣ်လါ, လါဟ့လါ, ဝံၤဘျီန့ၣ် အိၣ်ဝဲစီၤမုၢ်တဂၤလီၤ တလါဘၣ်နီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤလၢအဆှၢဃီၤဝဲဒၣ်တၢ်မၤစၢၤခံဒူၣ် လၢမုၢ်တနံၤညါန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.